တနံၤညါလၢာ်ဒီးလၢကလဲၤဖဲလဲၣ်အံၤ, လၢပီၣ်လဲၣ်ခိၣ်, နံၤညါကွၢ်ဒိးအီၣ်ဒီးကါလဲၤလီၤလံ, အဝဲယဘၣ်ဆၢဖိဒိၣ်တၢ်လံၤယဲဂၤအံၤ, ကါဘၣ်ဒိ, အဆၢမးမးပှ့ၤကါခိၣ်ဒီး, ခဲအံၤကလဲၤဟးသဝီဒီး, မ့ၢ်ဂၤလဲၣ် နၢ်ပဒီပုၢ်ဝဲၢ်ခံလိာ်သးန့ၣ် သးဝးဆိက့နီၤ သးဝးမုာ်ဂၤနီၤ. အဝဲတၢ်လီၢ်ခါန့ၣ် ကဘီသန့အဒိၣ်ကတၢၢ်လၢနံၤတီၤန့ၣ်နီၤ, နကွၢ်လၢ ကယဲၢ်ပနံာ်တၢ်ကၤနၤသ့ၣ်သ့ၣ်, တၢ်လီၢ်ခါအံၤမ့ၢ်ဒိၣ်မး, နကဲဝဲ Fremantle မ့ၢ်နီၤ, လၢဖၢန့ၣ် ကဘီအံၤဘျီန့ၣ် ကဘီသန့အဒိၣ်ကတၢၢ်, ခဲခဲတၢ်လၤဝဲဟဲခွဲညၣ်လီၢ်, ကလဲၤကွၢ်ကနၤကလၢကဘီအံၤလီၢ်နီၤ. လၢအံၤ အဲၣ်ဖျိမုၢ်မုၢ်အစးယုၢ်ဘၣ်ဖျိမုၢ်ပၢ်ဆ့ၣ်နီၤ, လၢဒီပုၢ်ဝဲၢ်ခံဂၤလံန့ၣ်, လၢပီၣ်လဲၣ်နံၤလဲၣ်န့ၣ်နၢမး, ဟဲတုၤပှၤဒူဒူလၢလၢကါအိၣ်လီၤ ဟဲတုၤလၢလၢ လၢန့ၣ်ကဘီဟဲက့ၤလံ, ကဲ ကွၢ်ဒီးကဘီဟဲလၢ ကဘီလဲၤလဲၣ်န့ၣ်, ကွၢ်ကဝဲလဲၣ် အဝဲယၤလဲၤဆှၢဝဲလၢကီးလၢဘၣ်ဟီပာ်နီၤ, နမ့ၢ်လဲၤဒိးဘၣ်ကဘီဘ့ၣ်မုာ်, အထူဝဲလံ, အလဲၤလၢကီးဘ့ၣ်န့ၣ်, အန့ၣ်မ့ၢ်န့ၣ် ကိးဖျါ, လၢန့ၣ်လီၤ, တၢ်မၤလီၢ်ဒံးဧါ, ဟဲကဘီသန့ဧါ, ကဘီဘၣ်ဒိၣ်န့ၣ် အဝဲဟဲက့ၤဝဲဒၣ်ကိးဝဲန့ၣ်န့ၣ်ခဲလၢာ် နီၢ်ဘၣ်ထွဲလီၤ, အိၣ်ထဲတၢ်မၤလီၢ်လီၤ, ပဟဲတိၤဝဲဒၣ်ဖဲ, ကဲ, ဟဲတုၤလၢ Fremantle, အဝဲတၢ်ကွၢ်ကီလီၢ်နီၤ, မ့ၢ်လဲၤလၢတၢ်ဖီခိၣ်န့ၣ်န့ၣ်, နထံၣ်ဘၣ်, ကွၢ်လီၤကၠိတၢ်ဂ့ၤမး, ပကလဲၤတၢ်ကွၢ်လၢတၢ်ဖီခိၣ်, နီၢ်ကကွၢ်တၢ်လၢပီၣ်လဲၣ်ပူၤ, တၢ်လၢ Fremantle န့ၣ် အဝဲကဲဝဲဒၣ်ကဘီသန့ ဖးဒိၣ်တခါမး, လၢပှဲၤဘၣ်, ဝဲ, ဝါ, နကွၢ်, လၢ Mrs University ပှၤဟဲဟးဂီၤ University ဖိ, အဝဲ, လံာ်စီဆှံကၠိဖိ, မ်ပှၤမ့ၢ်မၤနၢၤ uniform ဂၤဘ့ၣ်ဂၤဘ့ၣ်, လံာ်စီဆှံကၠိတၢ်မုၢ်တၢ်လၢ်အံၤ, တၢ်လီၢ်ခါအံၤဂ့ၤမး နဟဲနီၤ, အဲၣ်ဖျိမုၢ်န့ၣ် အဝဲ ဆဲးတၢ်သ့ မ့ၢ်သၢဂၤ, အအံၤဂၤဒ်မူကိးလၢၤဘၣ်, ပှၤဒိးတတၢသၢဂၤ တၢသၢဂၤနၤဒီးယၤလီၤ, အိၣ်က့ၤနၤဒီးယၤလီၤ, နလၢအိၣ်က့ၤနၤဒီးယၤဖု, ကဲ ပကလဲၤတၢ်ကွၢ်ဝဲလၢ ခီဖံးခီဖံးပှၤသၢဂၤန့ၣ်, ပှၤ, ကိၣ်ထၢၣ်လၢ်လၢ်တၢ်ဘီၣ်မး, ကဲ, တၢ်ဒီပုၢ်ဝဲၢ်ခံဂၤ ဘီၣ်အုၣ်ဘီၣ်ဆံၣ်ဒဲး, နဘီၣ်အုၣ်ဘီၣ်ဆံၣ်လၢမနုၤအဃိလဲၣ် နတဲပၠး ယကသံကွၢ်နၤမံၤ, ဒီပုၢ်ဝဲၢ်ခံဂၤအံၤ, အဲၣ်လီၤကုလီၤသးဂ့ၤမး, ကဲဒၣ်လၢ ယဟးပၠီၣ်ဒိၣ်, ဟးပၠီၣ်ဒိၣ်လံ, ခဲအံၤန့ၣ် နမ့ၢ်ကွၢ်တၢ်လၢနပာ်လၢကဘီသန့မး, ကဲ, ယကွၢ်လၢယဖိမုၣ်အဒိၣ်တဂၤအံၤ အဝဲဆဲးသးပာ်စၢ်နၤ, အဝဲတုၤဒၣ်လိၣ်လိၣ်ဆဲးသးမး အဝၤဟီတပၣ်ဘၣ်, ဆဲးမုၣ်ကနီၤပဝဲသးကဲ, ပှၤဟဲတုၤနီၢ်ခဲနီၢ်ခီဘၣ်ဒီး ဟဲတုၤကွၢ်လၢမဲာ်သူၣ်ဖှံသးညီဒီး လၢဒီဖိမိၢ်ခံဂၤ ကဲ ယဟဲဟးဖံးဒီးယဖိ ယမါလၢ ယဖိဒိၣ်ဒူၣ်ခံဂၤအံၤ တဟဲဒီးဝၤဘၣ်, ဝဲပဟဲဒီးပမါဟဲဒီးဝၤ, ပဟးဒီးမါဒီးဖိနမါ, ပခံဂၤအံၤအဝၤတအိၣ်ဘၣ်, အဖိအဒီဒူၣ် ကဲ ပကလဲၤကွၢ်လၢဘၣ်ဟီဘၣ်နီၤ, တၢ်လီၢ်ဟီဒုးမုာ်မး, 1919, တခွံတလွံၢ်ဖဲလဲၣ်, ဝဲပကကွၢ်လၢဘၣ်ဟီပၤ, လၢအံၤကျိဘၣ်ဒိၣ်ချံလၢအံၤ, ပှၤလဲၤခးမ့ၢ်အီၤလဲၣ်, နကွၢ်လၢနီၤအံၤ အဝဲကဲဝဲဒၣ် ပှၤကိးဝဲစွါရ့ပဘိနၤထၣ်အိၣ်ဘံမးအံၤ ထၣ်အိၣ်ဘံတၢ်ကွဲးအံၤ, အိၣ်ပက့ၤဘၣ်လၢကွၢ်ခံဘျီခဲအံၤ ဘၣ်လၢထၣ်ဟီ, အဝဲဆဲးလီၤပီၣ်လဲၣ်ပူၤဖံလီၤ, ကဲကဲလ့လ့လ့, ဖိဒိၣ်ကၢ်လံၤဘၣ်ညါအံၤ, ဟးစၢၤဂီၤဘျီဘျီ ဟးဒီးဃါတၢ်လၢကါပူၤသီၣ်ကထုးဂၤဒုး န့ၣ်န့ၣ် ဟးအီၣ်တကွဲဖိကွဲဝၤနီတဂၤဘၣ်, ဟးဆဲးသး, တလီမုၢ်ကနီၤလၢၤက့ဘၣ်, ကကွၢ်လၢကဘီန့ၣ်တဲနၤ, ကဘီ, ကဘီ, ဖဲလဲၣ်ကဘီပှၤဒိၣ်နကွၢ်ဖျါ, ကဘီ, တၢ်ဘျုးဘျုးဝဲန့ၣ် တၢ်သူၣ်ထီၣ်န့ၣ်တဲလၢကဘီဒီးန့ၣ်, မၤတၢ်သူၣ်ထီၣ်ဘျီဒီးတဲလၢကဘီဒီး, လၢန့ၣ်, အတလါဒီးအဖံလၢန့ၣ်, ကွၢ်ကွၢ်နၤအံၤ, အကဲဝဲတၢ်တၢၢ်န့ၣ် အကဲမၤထူလီၤတၢၢ်, က့ၤကွၢ်လၢဃၢၤဝးဝးဝး, လၢန့ၣ်န့ၣ်ဘိဝါ, တၢ်ဖိဒိၣ်လၢန့ၣ်, ယကလဲၤလၢတၢ်ဖိလၢန့ၣ်, ဆဲးစံးအသးန့ၣ်, One, two, three. ဆဲးစံးအသး, One, two, three. One, two, three. Okay, one, two, three. နကွၢ်လၢနီၢ်ဖံဖံဆဲးသးန့ၣ်, ကဲကလဲၤကွၢ်ကွၢ်, တၢ်ဒုးအံၤ ဟဲကွၢ်နၤလီၤ, ဟဲတဲပျးနၤဝံၤလံ, ဘၣ်စးကိၣ်လၢဝါမိၢ်န့ၣ်, အဝဲန့ၣ် အဲၣ်ပျီမိၢ်ကတဲပျးအံၤပှၤဘၣ်ဃးလၢ history ကျိဖးဒိၣ်လၢန့ၣ် ခီပညီကျိဖးဒိၣ်လၢန့ၣ်ဝဲလဲၣ်, ကဲကွၢ်လံ, တၢ်ဒုးပှၤတၢ်လဲၣ်, မၤတၢ်ဒုးလၢမ့ၢ်အီၤလဲၣ် ကိၤရူမးကၠီ, Nobody. Don't ask me. Australia New Zealand တၢ်ဒုးလၢဝဲဒၣ်, ကျိချံလၢန့ၣ်, ပှၤခးဝဲ, အခးဝဲအခိၣ်လိၤကလီၤတဲဝဲ, တၢ်န့ၣ်လၢ ကဲ, ပကွၢ်ဘၣ်ပှဲၤလီၤနီၤ ပကဘၣ်က့ၤလီၤလီၤ, က့ၤလီၤ က့ၤဃုအီၣ်မ့ၤမး, အဝဲလၢကျိဖးဒိၣ်အချံလၢအံၤ, ကျိဖးဒိၣ်အချံလၢအံၤ အဲၣ်ပျီမိၢ်ကဲပျးဝဲ ကဒိတၢ်ဘၣ်ဖဲ, ကဲကျိဖးဒိၣ်ချံလၢအံၤနီၤ တဆံးဘၣ်ကွၢ်အံၤ, လၢလၢလၢ, အဝဲအခိၣ်တၢ်ဃံဝးဝါတိၢ်ဘီမး, ကဲပကဒိတၢ်ဘၣ်တဘ့ၣ်နီၤ, ကဲခဲဒုးပက့ၤလီၤ, ယကါခိၣ်လၢန့ၣ်ယၤ, ဟးဒီးကါခိၣ်ဒီး ဖိလံၤဒူၣ်မူယ့, ယကါခိၣ်မ့ၢ်အိၣ်ဘၣ်ယၤကွဲန့ၢ်ဘၣ်လၢဘၣ်ဒုး ကဲ ပကက့ၤလီၤ ခဲခဲဒုး, ဖိလံၤယၤလဲၤတုၤဖဲလဲၣ်, ယမၤတံၢ်အီၤလၢကါပူၤ, bye bye. ကဲ ပကလဲၤလီၤလၢဝ့ၢ်ပူၤဘၣ်နီၤ, လဲၤလီၤလၢအဝဲ Fremantle အဒိဝ့ၢ်ပူၤမး, လၢအပျီမိၢ်မိၢ်အကဘီဘ့ၣ်န့ၣ်, ကဘီဘ့ၣ်အခီၣ်ထံးန့ၣ်, ကဲ လဲၤလၢဝ့ၢ်ပူၤ ကဲ အဝဲဒၣ်ဟဲတုၤလၢဝ့ၢ်ပူၤ, အဝ့ၢ်ခၢၣ်သး Fremantle ဘၣ်လဲၤဘၣ် ကလဲၤဒိးတၢ်ခါနၤဧၢ, တၢ်ဒူၣ်မ့ၢ်သးလဲၤဖဲလဲၣ် ယမၤတပ့ၢ်လံ, ကွၢ်တကွၢ်ကလဲၤဒိးတၢ်တၢ်နၤ, ဟဲဆီလီၤလီၢ်အီၣ်လံမ့ၢ်, အီၣ်နၤညါ, အီၣ်န့ၣ် ကဲ, နၢ်ပျံၤပျံၤဒီး နၢ်အဲၣ် နၢ်လံလံ, နၢ်လူဝံၤလၢ, လၢနီၣ်ဂံၢ်ခံဖျၢၣ်ဖျၢၣ်, ဃိးခွံ, ဟဲက့ၤလီၤတုၤလီၤခဲအံၤ ကွၢ်တကွၢ်, တၢ်လဲၤထီၣ်ဒီးတဝီခဲအံၤ ခံဝီသၢဝီတဝီတၢ်ခါအံၤ, သၢဝီတၢ်ခါအံၤ, လဲၤတဝီဒံး ကဒိးဘၣ်သၢဝီလီၤ. မ့ၢ်တၢ်ဂ့ၤမး, တၢ်လီၢ်လဲၤလၢသီကွဲးလံ, တၢ်လီၢ်လၢမုာ်ရၣ်အံၤ, မုာ်ဧါ, တၢ်လီၢ်လၢကုၢ်ဖးလဲၣ်ပူၤအံၤ, ဟဲက့ၤတုၤအီၤလၢစွါရ့ပှၤထၣ်, ဖဲလဲၣ်တီၤလၢသ့ၣ်ညါဘၣ်တၢ်ခါအံၤ, နကွၢ်ကွၢ်ဖဲန့ၣ် တၢ်လိာ်ကွဲလီၢ်ကဘီသန့နၤသ့ၣ်မုာ်ရၣ်, တၢ်လီၢ်လိၣ်အံၤဟဲတုၤနီတဘျီယံၤဘၣ်, ဟဲတုၤခဲမုာ်မး, ပှၤလဲၣ်ပူၤအိၣ်ကၢ်မဲာ်ခိၣ်မတၤခါ လၢမုၢ်ပၢ်ဒိၣ်ဆ့ၣ်နီၤကွၢ်တၢ်တဂၤဂၤဒံး, ဖိဒၣ်ဟဲတၢ်လိၣ်မုာ်မး, နတဲနဟဲပီၢ်ထံအလိၣ်ယၤ, မ့ၢ်လဲၣ်, ပှၤလဲၤမိၢ်ဖဲအီၣ်မ့ၤတနၤဝဲတနၤန့ၣ် လၢထးဃီန့ၣ် လၢတၢ်နၢၣ်လိၣ်န့ၣ်, လၢအံၤနၤအံၤ, တၢ်ပလဲၤဃီၤလၢမဲာ်ခိၣ်န့ၣ်ဖဲအံၤစံၣ်မးတၢ်အံၤထံဧါ, ပှၤဖိသၣ်လဲၤဖျိလၢန့ၣ်လံ မုာ်ဧါတၢ်, ယအိၣ်မ့ၢ်လၢန့ၣ် ပကွၢ်ကၠိလီၤဘၣ်မးမးတၢ် ပဟဲတုၤနီတဘျီ, တၢ်တခီအံၤဟဲတုၤလၢန့ၣ်, ပယၤမုာ်မးထိၣ်ဒီဒူၣ်လံ Wow, so cool. Hey, ထိၣ်လၤရၣ်. လဲၤဖျိတဘိဘၣ်နီၤ. အိၣ်တုၤလၢထံချၢသးလၢလၢန့ၣ်တဘိဘၣ်. ကဘီဟဲလၢဘၣ်ဟီဘၣ် တုၤလၢကိာ်ဖိဘ့ၣ်ညါ. တၢ်ခါအံၤဘၣ်ဟဲဒီး. တၢ်ဟဲမ့ၢ်လွံၢ်နံၤညါတဝံၤ. လၢအဝဲအံၤဒ် အဲၣ်ဖျိမိၢ်ပၢ်ဒဲ ဟဲဝဲမုာ်နီၤ. ဖီလ့မိၢ် ဖီလ့ပၢ်ဟဲမုာ်ကဲတၢ်လၢ, အံၤအူယီၤယလဲၣ်န့ၣ်, ဖီလ့ပၢ်ဟဲမုာ်တၢ်လၢဒီး ကဲသးကၢ်သိးလၢ ခဲခွဲညၣ်မး မ့ၢ်ခွဲညၣ်. ကွၢ်လၢဘၣ်တခွဲညၣ်လီၢ်, ညၣ်လီၢ်နၤသ့ၣ်အိၣ်ဒီဒူၣ်ကဲ, အဖီခိၣ်ပှၤမံဒီး ပှၤဟဲမံန့ၣ်မး ဟဲငါမံ. အဖျိမိၢ်တၢ်မုၢ်မံသးတၢ်ဖီခိၣ်ဘ့ၣ်အံၤ, ပှၤမ့ၢ်ဟဲငါမံဒ် ပဟဲငါမံဒ်နီၤ, တၢ်မ့ၢ်ပှၤကိးဝဲမတၤဖးလဲၣ်. တၢ်လီၢ်တီၤဒုးမုာ်မး နကွၢ်သ့ၣ်ကျါဝၣ်ကျါနၤသ့ၣ်, ပအီၣ်လၢထံန့ၣ် ပသးအီၣ်လၢထံ ဖဲအီၣ်လၢထံမုာ်တၢ်, ကက့ၤလါကံၣ်လၢဒ် ပှၤလဲၤအီၣ်လၢထံလီၢ်ဖဲမး, လဲၤအီၣ်လၢထံမုာ်မး, ပကဟဲတနံၤမ့ၢ်ချ့ဒုး, ကွၢ်ထိၣ်ဒ့ၣ်ဖိ, လၢယဲအံၤလံ. ခဲဒုးပက့ၤလီၤ ပက့ၤလံ. Bye bye. လူၤကွၢ်ဟဲလီၤဘၣ်နာ်က့, လီၤဂာ်ဂ့ၤဘၣ်ဆါကါလၢကါယိၣ်န့ၣ်, နဖိဒိၣ်န့ၣ် Look at the other side. အန့ၣ် trailer လၢ highway ကဆူၣ်, လၢပာ်ဒီးကါအိၣ်, အသးအိၣ်ဝဲခံဂၤခံဂၤ, ဖဲ ခိၣ်လံ. ပှၤလၢဟဲလီၤဘၣ် Can you ask for a new one?